တခါဒုး ပကဒိးန့ၢ်ဘၣ်တၢ်ဂီၤမီၢ်ဒဲး မီၢ်ဒဲး မီၢ်ဒဲး မိၢ်ကၠူနီၤ. တၢ်နံၤညါ ယကဒိးန့ၢ်နၤတၢ်ဂီၤန့ၣ် န 500 ဆံးဧါလဲၣ်. အကလီၢ် 10, okay, အကလီၢ် 10 ညါနီၤ. အဃိန့ၣ်ဒုး ယကဒိးန့ၢ်အီၤလၢ လၢအကွ့ လၢအကွ့လီၤမၤကဲဘၣ်. Okay, สวัสดีครับ ယသမုသကိးသကိး တနံၤညါဒုး ယၤဒုး မီၢ်ဆၣ်ငါလီၤနီၤ. Okay, တနံၤညါဒုး ယအဲၣ်ဒိးတဲယသမုသကိးသကိးဒီး အဝဲ ဂဲၤထၢၣ်ဂီၤဂီၤဒီးတၢ်ကိၢ်လီၤဘီဘီအံၤ အဝဲဒီး န့ယၤဖီမ့ၢ်နီၤလၢန့ၣ် န့ယၤဖီ. အဝဲကဲတၢ်တနံၤညါန့ၣ် ပဟဲဒိးန့ၢ်ဝဲတၢ်ဂီၤမ့ၢ်နီၤ. ပဟဲဒိးန့ၢ်မတၤတၢ်ဂီၤလဲၣ် တၢ်ကျိ မိၢ်ကၠူနီၤ မိၢ်ကၠူနီၤန့ၣ် အနီၢ်ကၠူဖျံဒ်သိး ထိၣ်ဖိကံ ထိၣ်ဖိကံအီၤ ထိၣ်နၤလဲၣ် ထိၣ်ဒ့ၣ်ဘၣ်. ဒ်သိးထိၣ်ဒ့ၣ်န့ၣ် အနီၢ်အိၣ်ဒ်သိးထိၣ်ဒ့ၣ်နီၤ. အဃိန့ၣ် တနံၤညါအဝဲ တမ့ၢ်ဝဲဃၣ်ဃၢၤဘၣ်နီၤ အကဲ ဟဲဒိးန့ၢ်ယၤမံဖိမုၣ်မိၢ်ကၠူနီၤ. အဝဲသုကဆိကမိၣ်လၢပှၤပိာ်မုၣ်ဃၣ်ဃၢၤဒီး တမ့ၢ်ပှၤပိာ်မုၣ်ဃၣ်ဃၢၤဒီး ယၤမံဖိမုၣ်လီၤ. အကဲ အဝဲတဲယၤ ဟဲကအံၣ်လဲၤလိာ် ကၠီဒိးန့ၢ်တၢ်ဂီၤဒံး ကၠီဒိးန့ၢ်တၢ်ဂီၤဒံး အဝဲန့ၣ် ကနၣ်တကဲလၢၤဘၣ်အဃိန့ၣ် ဟဲဒိးန့ၢ်အီၤမ့ၢ်လီၤ. ဟဲဒိးန့ၢ်အီၤန့ၣ် တမ့ၢ်ဟဲဒိးခီၣ်လီၤဘၣ်နီၤ. အ 500 အကလီၢ် 10 ညါ အဃိန့ၣ် ယဟဲဒိးန့ၢ်အီၤ. အဃိန့ၣ် အဝဲတဘျီညါ တဒိ YouTube ပသ့လၢၤဘၣ် ကိၣ်ပှ့ၤအီၤဒီးတအိၣ်ပသ့ဘၣ် ယကဟဲမၤအီၣ်ကိၣ်ပှ့ၤလၢ ဒိတၢ်ဂီၤတခါနီၤ မ့ၢ်ဧါ. မ့ၢ်. လၢန့ၣ်ဒံးဧါ ကွၢ်လၢနဒိတၢ်ဂီၤန့ၣ်န့ၣ် ယကလဲၤဒိးန့ၢ်အီၤ. အဝဲယဒိးန့ၢ်အီၤဂ့ၤယၤတဂ့ၤယၤသ့ၣ်ညါ ခိးကွၢ်သးနီၢ်သံနီၤ. Let's go. လၢန့ၣ် ကွၢ်လၢန့ၣ် မၤဘူးလီၤဒံး สวัสดีครับ ဒံး နမိၢ်နၤ สวัสดีครับ Okay, ဘၣ်ဒိးန့ၢ်တၢ်ဂီၤဘ့ၣ်ဧါ. ဒိးန့ၢ်ဘၣ်လီၤတၢ်ဂီၤဘ့ၣ်နီၤ. ဝ့ၢ်ပြး ဒိးမ့ၢ်နီၤ တၢ ခံ တၢ ဝဲနဒိးန့ၣ်လီၤ. ဒိ ဒိ ဖျါယၤ ဖျါယၤ အဖျါမ့ၢ်ဧါ. အံၤနီၤ သုကွၢ်ဖးလီၤဒိဂီၤလၢဖးန့ၣ်. Okay နီၤ. အဃိန့ၣ် သုမ့ၢ်အဲၣ်ဒိးဒိတၢ်ဂီၤန့ၣ် ဟဲလၢယအိၣ်အံၤ ဟဲလၢမီၤဆါငါအိၣ်အံၤ ကဲကလဲၤဒိးန့ၢ်ဘၣ်တၢ်ဂီၤဒံး. Okay, တခါဒုး ပကဒိးန့ၢ်ဘၣ်တၢ်ဂီၤမီၢ်ဒဲး မီၢ်ဒဲး မီၢ်ဒဲး မိၢ်ကၠူနီၤ. တၢ်နံၤညါန 500 ဆံးဧါလဲၣ်. အကလီၢ် 10, okay, အကလီၢ် 10 ညါနီၤ. အဃိန့ၣ်ဒုး ယကဒိးန့ၢ်အီၤလၢ လၢအကွ့ လၢအကွ့လီၤမၤကဲဘၣ်. Okay, ကဒိးန့ၢ်အီၤလၢဂ့ၤလီၤမ့ၢ်နီၤ. ကဲ ကဲ နကဒိးန့ၢ်မနုၤလီၤ. Okay, ခဲခါဒ်မ့ၢ်ယကဒိးဆိန့ၢ်အီၤတၢ်ဂီၤနီတဘျီလီၤ. Okay, ဆလၢသးနီၤ. Okay, တၢ ခံ သၢ ဖးလီၤဒိတဲဖဲမုၢ်ယဲလဲၣ်, လီၤဒိတဲလၢဖဲမုၢ် အနီၢ်ဂၤလဲၣ်. အနီၢ်ဖုဒိၣ်န့ၣ်မ့ၢ်ယၤစံၣ်ဒံး. အနီၢ်ဖုဒိၣ်န့ၣ်မ့ၢ်ယၤစံၣ်ဒံး နကနၣ် န့ၢ်ယၤ န့ၢ်ယၤထူၣ် ကလံဒီး okay, okay ဘၣ်သးဘၣ် okay တၢ ခံ ဆဲကဒါမ့ၢ်ပၢ် တၢ ခံ သၢ okay. ခံ သၢ မ့ၢ်ဒီး ယမ့ၢ်ဂ့ၤကဲ တၢ ခံ သၢ ကနၤလီၤ. တဘျီညါ တဘျီညါ အဝဲ မိၢ်ကၠူနီၤမံၤဒိၣ်မး ဘၣ်လၢပှၤကဲန့ၢ်အီၤ camera မၤဒီဒူၣ်တဲဝဲ. ကီနီၤ ဆလၢသးမ့ၢ်ကၠိ တၢ ခံ သၢ နဒိးသးနတၢ်ဂီၤဂ့ၤန့ၣ် နဘၣ်ဆဲးလီၤယသးမ့ၢ်သ့ ဒီး မ့ၢ်ဘၣ်တဲပၠး ဘၣ်မၤပၠးဒ်သိးဝဲမၤပၠးန့ၣ်လီၤ. Okay, okay နီၤ. တၢ ခံ သၢ. ခိၣ်သၣ်ဃံဟိဒီနံၤ, ဖီၣ်လီၤစုဒီး, ခိၣ်သၣ်ဃံဟိဒီနံၤ, နကဒိးန့ၢ်အီၤလီၤ. တၢ်, ခိၣ်သၣ်ဃံဟိဒီနံၤ, အိၣ်ဝဲမ့ၢ်ဂ့ၤတတီဒီး, အမၤတၢခံသၢမ့ၢ်ဝံၤဘၣ်. အတၢ်ဖျါနီတမံၤနဖီၣ်တၢ်ဒီး, ဖီလၢမၤန့ၢ်ကဖီတမ့ၢ်သ့န့ၣ်. တၢ ခံ သၢ, န့ၢ်ကဖီဒ်ပျၢၤ, တၢ ခံ သၢ. နဆဲးကံၤဒီး နအိၣ်ဝဲသ့ၣ်ခီၣ်ထံးန့ၣ် နကၠီအဖိတိၢ်န့ၣ်, နကၠီအဖိလီၤ နကွၢ်ဆိရၣ်လ့ၣ်ဃၣ်ဝဲန့ၣ်, ကၠီအံၤ နကၠီအဖိယၤ, အံၤ နကၠီအဖိလီၤ နကွၢ်ဆိရၣ်လ့ၣ်န့ၣ်, ကၠီနီၤ လီၤဒိၣ်ဒီး ကၠီဖိန့ၣ် ကၠီဖိလ့ၣ်ခီဝံၤလီၤ ကွၢ်ဆိရၣ်လ့ၣ်န့ၣ်ခီအံၤန့ၣ်, ဆဲးကံၤဒီးမ့ၢ်ပဲအံၤ, တၢ်ယၤဖးဒိၣ်ဝဲနံၤတီၢ်ဒိၣ်ယဲ, ဆဲးကံၤဒီးဟးသးဝဲ, ကန့ၣ်ဖးဒိၣ်ဒိၣ်ဒ်တၢ်ဖျါလီၤ. မ့ၢ်ဒီးနဒ်တၢ်ဘျါလီၤဘၣ်ထံၣ်, တၢ ခံ သၢ, အမ့ၢ်ဒီး နခီၣ်န့ၣ်နမၤတကဲအီၤ, ဟးဒီးလူၢ်, လၢခီနၤ, ကဲအံၤ နမၤလၢ, နဆဲးလီၤမ့ၢ်သ့မး, ပှၤမုၣ်ပှၢ်ဘၣ်, နတဲပျးတၢ်ကျဲ နတဲပျးအံၤဧါ, နတဲပျးအခီၣ်ဘၣ်ဘၣ်န့ၣ် အမၤမၤ, နုာ်လီၤဘၣ်ဒီး, အမ့ၢ်လီၤတံၢ်ယဲ. တၢ ခံ သၢ. ဒိဝဲတၢ်ဂီၤဖဲန့ၣ် အဂ့ၤဒိၣ်န့ၢ်ယၤဖီကျါမ့ၢ်တၢ်, ကွၢ်တၢ်ဂီၤမ့ၢ်ဒိန့ၢ်တၢ်ဂီၤတ့ၢ်, ယကွၢ်န့ၣ်, န့ၢ်ယၤဖီကျါန့ၣ် တၢ်ကိၢ်လၢနဒိတကွၢ်လၢ, န့ၢ်ယၤဖီအိၣ်နီတဖီလၢယၤ, အိၣ်နဲကၠီတဖီ, အံၤလၢတဖီအံၤ, နကၠီန့ၢ်ယၤဖီဘၣ်ဒိၣ်ထံ တၢ ခံ သၢ, တၢ ခံ သၢ, ယီၢ်ဒ့ နမ့ၢ်ဒိတၢ်အီၤန့ၣ် ယီၢ်ဒ့န့ၣ်မး မ့ၢ်ဆဲးထီၣ်ဝဲန့ၣ်, နမၤန့ၢ်ယီၢ်ဒ့ ကူတလိာ်, နကွၢ်ဂ့ၤဧါနီၤ, န့ၣ်န့ၣ်ဘၣ်ဒီး နကိးဒဲးဘၣ်လဲၣ်, ဖုဂၤလံဒီး, နကိးဒဲးဖုဂၤလံဒီးဘၣ်ဒီး, နဆဲးတဆဲးလီၤ အမ့ၢ်ထီၣ်ယဲ အလိဒံး, အလိဒံး, အနိ, မၤန့ၢ်မး အိၣ် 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 အိၣ်, မၤန့ၢ်မး, အိၣ် အိၣ် အိၣ်. အဝဲဂ့ၤဒိၣ်န့ၣ် လံာ်ကၠီဖီကျါယိာ် အပၢ်လီၤ အခီၣ်က့ၤခိၣ်န့ၣ်ဖဲ သုဘၣ်သးထံၣ်အိၣ်မစ့ယၤ, ဟါ, တၢ်ကလီၤ, သုမ့ၢ်ဘၣ်သးထံၣ်အိၣ်မစ့န့ၣ် လဲၤကွၢ်လၢယၤခိၣ်န့ၣ်, အအိၣ်လံန့ၣ်, န့ၣ်, ကွၢ်တၢ်ဝဲ, တၢ်တခါတဂၤအခီၣ်ဖုၣ်ဒီး, ဒီးတၢ်ဟဲဂ့ၤတၢ်မၤဒီးန့ၣ်, ဆဲက့ၢ်ကီၢ်လီၤနံၤလီၤကဲး, မ့ၢ်နဘၣ်, လၢဝဲကီး မ့ၢ်ဘၣ်, မ့ၢ်ဘၣ်, ကွၢ်လၢယိၤ, ကျ့လၢ, တၢ, ခံ, သၢ, အဝဲယအဲၣ်ဒိးတဲသမုၣ်သကိးသ့ၣ်တဖၣ် ခဲခါဒ်ပဒိတၢ်အီၤဝံၤလံ ယပ့ၢ်လၢက့ၤမရူက့ၤမရၤဝံၤလၢလံနီၤ, အဃိန့ၣ် မုၢ်ဒၣ် နဒိတၢ်အီၤနကွၢ် နတၢ်အီၤဘၣ်နကွၢ်ဂ့ၤယၤ, နကွၢ်ဂ့ၤဖးဒိၣ်န့ၣ်မ့ၢ်ဒ်လၢအကလီၢ် 10 ဒ်နဘၣ်ဟ့ၣ်ဒံးပှၤတလီၤ, မိၢ်နၤနံၣ်တဆံ, ခဲခါဒ်နဘၣ်က့ၤပှဲၤယွၤတၢ်ဆၢထံနီၤ ပလုၢ်အယွၤ, တပူၤအယွၤဒီး လၢန့ၣ်ဖးလီၤဒိၣ်ဃီနကွၢ်, ဆၢဃံသးဒီနံၤနီၤလီၤဒိၣ်နီၤ, မး ဆၢဃံသးဒီနံၤဖးလီၤဒိၣ်ဃီဒီး မ့ၢ်ဘှဲဒီးလၢကၠီ, အဃိန့ၣ် ခဲခါန့ၣ် သုမ့ၢ်အဲၣ်ဒိးဟဲဒိတၢ်ဂီၤဒီး န့ၢ်ကဖီန့ၣ်ယၤ, တၢ်တသီခံသီလီၤနီၤ, ယဆိကမိၣ်အဝဲ, ဆူမဲာ်ညါနီၢ်လွံၢ်သီယဲၢ်သီဒ်န့ၣ်လၢၤဘၣ်နီၤ, ဘၣ်နၤလီၤဘှံးဒီးအါထီၣ်လံမးနီၤ, အဖီဒုးဖီဒီဒူၣ် ဘီကံဒီဒူၣ်နီၤ, အဃိန့ၣ်သု, မ့ၢ်အဲၣ်ဒိးဟဲဒိတၢ်ဂီၤန့ၣ် ဟဲဒိန့ၢ်မးနီၤ, ဖဲထံနံၤခိၣ်တဂီၤန့ၣ်နီၤ, လၢယသကိးကွၢ်ဖါသူပံၤတဂၤန့ၣ် အဟံၣ်မးနီၤ, အဃိန့ၣ်ဒီးသုဟဲဒိန့ၢ်လီၤမ့ၢ်ဧါ, မုၢ်ဒၣ်, နမ့ၢ်တဲလီၤကဲမ့ၢ်သၢ ဖးန့ၢ်လီၤတဲဝဲ, မ့ၢ်ယါတဲ ယကမၤကတၢၢ် video ဖဲလီၤ, အဝဲ ဝဲဟဲဒိတၢ်အီၤ, ဝဲဟဲကဲ model တဂၤ သုကွၢ်ဂ့ၤဧါ, သုကွၢ်မ့ၢ်ဂ့ၤဒီး ဟဲ comment လီၤလၢအဂ့ၤ, သုကွၢ်မ့ၢ်တဂ့ၤဘၣ်ဒီး သုဟဲ comment လီၤလၢအလၢ်ဝဲန့ၣ်မး မ့ၢ်ဧါ. နကစၢ်ဆိကမိၣ်ဒီး တမ့ၢ်ဝဲဆိကမိၣ်ဒီး, မ့ၢ်ယါန့ၣ် ယကမၤကတၢၢ် video ဖဲလီၤ, တၢ်ဘျုးဖးဒိၣ် ယကွၢ်ဒီး တၢ်ဘျုးလၢသူၣ်လၢသး ဖြူဖျါ, bye bye, အဘှါ. နကွၢ်လၢယတၢ်မနုၤကတၢၢ်န့ၣ်, တၢ်ဘျုးဖးဒိၣ်ယံၤ, တၢ်ဘျုးလၢသူၣ်လၢသးနီၤ, bye bye.